နကၢ်ဒီးဆီတဘ့ၣ်ဒီး, ကဲဒီးဖိဆၢကၢ်မးမးလီၤ, လၢကိးတထၢၣ်, လၢယတၢ်ယတၢ်ဒီး, လဲၤဖဲလဲၣ်, နလဲၤဟးလိာ်ကွဲလၢပျီ, လၢပှၢ်ပူၤ, နလဲၤဟးလိာ်ကွဲပှၢ်ပူၤဒီး နဆ့ၣ်ဒီးသ့သးဂ့ၤဒီးလီၤ, ဟါ, သးခုယၤ, လဲၤလီၤနီၤ. တၢ်ဟးဝ့ဟးဝီဒီး ဟီကစၢ်ပာ်တဘိလီၤလံမး, ဟါ, လဲၤလံ. ဘၣ်လဲၣ်, သးဒီနကိးဒီးဒ်နီၢ်နီၢ်လိၤတနၤ, ဝဲ, ဒီးနတ့ခါဒီးနတ့မၤကစံဒုဒီး, ပှၤဒီးဟဲတုၤလၢလံခီပသ့ၣ်ဒီးလၢအသဝီပူၤဒီး, နခီပသ့ၣ်ဘၣ်တဂ့ၤ, နဟဲလီၤကျဲအီၤဒ်ကမၣ်, ဟါ, ပှၤ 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 ပှၤ, နကဟဲကျဲလၢဘၣ်နတတဲ, ခီပသ့ၣ်နၤလၢကျဲဘၢၣ်စၢၤဒီးန့ၣ် တမီၢ်ဘၣ်, What's up, bro? ဟါ, ခီဘျဲလံဧါ, လၢခံ နမ့ၢ်ဟးကျဲလၢအဂၤတဘိဒီးတဲကျဲဝဲဒၣ်က့ၤ, ကက့ၤလီၤလၢဟံၣ်တကဲး ဆၢသးကဟဲထီၣ်ကျဲ, ကဟဲထီၣ်ကျဲ ကဟဲကူပာ်ကၠိဘၣ်, ပှၤတဲအီၤလၢပှၤထံၣ်ကျဲနီၤ, ယဆိကမိၣ်လၢ လၢကျဲလီၤ လၢဝံအီၤတကၢ်လၢထၢၣ်လၢာ်လံ, နအီၣ်လံဝဲ, တဂ့ၤနီၢ်ထံနအီၣ်လံ, ပ့ၤဘၣ်နၤပ့ၤဘၣ်, လၢနသၢဂၤမး, ဝဲ, ဒူဂၤဒၣ်အိၣ်တထါကိၢ်ဆၢဒီး ဃ့ထီၣ်လၢကၠီ တၢ်တဲအီၤအိၣ်နီၢ်ပှၢ်တဒိးဝဲဘၣ်န့ၣ် ဘၣ်ဟးဒီး, တပြဲတပြဲလီၤဟီ, န့ၣ်မၤခးလီၤဂာ်လၢပှၤဖိဆံးခံဂၤလံ, ပှၤန့ၣ်တကၢ်လီၤလၢ ဒဲကၠံဒီး ဒဲကၠံဒီး ဒဲကၠံ, ကနၤ ကနၤ, ဖီဂၤဒီး, ဘၣ်နၤလီၤ ဘၣ်နၤလီၤ. ဂဲၤလိာ်ကွဲအီၣ်ဘၣ်ကိၢ်, ဂဲၤလိာ်ကွဲဒီး, ဂဲၤလိာ်ကွဲဒီးမုၢ်အီၤ. မရၤဒ့ၣ်တၢလီၤ, ဒီးသုတၢ်ဒီးတၢလဲလဲလီၤဒီး, တၢလဲလဲလီၤ. တၢ်နဲန့ၣ်ဘ့ၣ်ဟဲက့ၤတဲဝဲတၢ်နကွၢ်. ခံ တဝး ခံ တဝး သၢ. ဒိးန့ၢ်သုတၢ်ဂီၤကဲဖိ, သုအိၣ်သၢဂၤမတၤကန့ၢ်တဲလဲၣ် ဆိကမိၣ်, ဟါ, ready လံဧါ, one, two, three. Ready? One, two, three. Go, go, go. လၢကံ လၢကံ လၢကံ. လၢတဂၤတစံၣ်နီတစဲး လၢဂၤ. မၤဒီးတခီခီဒီး တခီခီ. One, two, three. တခီခီလီၤနီၤ. ပှၤမုၢ်ဂၤခီလီၤတဲာ်တဝီ ပှၤခီလီၤတဲာ်တဝီ. မရၤန့ၣ်တၢ်လဲၣ်. ခီန့ၣ် one, two, three. ဒီးကွံာ်လီၤမ့ၢ်ချ့ဒီး နခီဒံးအီၤခံဖျၢၣ်ဒံး. ကဲ သုအီၣ်မ့ၢ်ဝံၤန့ၣ် ထၢက့ၤတကၢ်လီၤဘ့ၣ်နီၤ, ထၢက့ၤအဘိတကျိဒီးန့ၣ်. လၢခုးလီၢ်လံၤ ကဲလီၤလၢ တၢ်နဲကျိး အပၢ်ဒဲ ဖိဒိၣ်မုၣ်, ဘၣ်တကၢ်လၢဝဲဖျၢၣ်လီၤဒ်ဒဲး, လီၤဒုးဧါ, နဟးဟၢၣ်လၢနဆ့ကၤတၢ်အိၣ်ဘၣ်, လၢ်ကျိး, ဒီးတဟဲက့မ့ၢ်သးကဲကဟီမ့ၢ်ဧါ, ကဟီ, အလၢ်လၢဂ့ၤသးန့ၣ်. တၢ်နဲက့ၤဝံဒီး တကၢ်လၢလၢ်လၢ်တထၢၣ်ဒီး, မူလၢအဝဲဒ့လၢ်မးတဘၣ်လၢၤဘၣ်, လၢပှၤသံပှၤအဲၣ်ဒ်လဲၣ်ကၠီအတၢ်ဖျိနီၤ, ဒီးအပှၤဘၣ်ဒ့ဝဲကဲအံၤဒီး ပှၤအီၣ်မ့ၤလၢပူၤဒီး နလၢ်တဘ့ၣ်ဘ့ၣ်လဲၤန့ၣ်နမဲာ်သးဒီး, လဲၤန့ၣ်ယမဲာ်သးဒီးလၢ်ခဲဒုး, တဂၤန့ၣ်အီၣ်န့ၢ်တဘ့ၣ်လဲၣ် နကွၢ်န့ၣ် ဟးကျၢၤလၢၤဝဲန့ၣ်, တုၤလၢ တၢ်နဲအဒဲလံ ကဟဲတ့ဝဲလီၤဒဲလၢတ့ဝဲတဂၤလီၤ. အမံဝဲတသ့ဘၣ် ယဟဲက့ၤယဲ, ယက့ၤမ့ၢ်ပူၤမးကမံလီၤ. နီၢ်ဒါနာ်က့ ဘီလိတဲာ်နာ်က့ တဟ့ၣ်ဆူဒံးဘၣ်, လီၤတပှၢ်ယၤ, သူသး, လၢဝဲၢ်ကၠီလၢ, ဝဲၢ်ကၠီမၤ, ပျးဒ့အခုတံၢ် ထုးမူကးဒၢနၤဒ့, အလၢ်ကၢ်နၤ, ဆ့ခုတံၢ်ခုတံၢ်, ဟီၣ်ခိၣ်ဒီးဆီညါအံၤ, ဆီညါတပၢၢ်ဒီး, အီၣ်ဂ့ၤအီၣ်ဝါဒီးလံမးနီၤန့ၣ်, တၢ်သ့ၣ်မုၢ် ဒီးနဖီကီၢ်မ့ၢ်တပၢၢ်ဒီးတၢ်, ဘၣ်အီၣ်ကဘျဲဧါ, ဒီးခံပၢၢ်ညါလၢ အိၣ်ရကဲဖိလိာ်ဟံၣ်ဒီးတဂၤ ယဆိကမိၣ်နၤတဂၤဒီး ကလဲၤတခီညါဒီးမ့ၢ်တပၢၢ် သ့ၣ်ညါဘၣ်, လဲၤဒ်သွ့ဘိမး, သွ့ဘိ အိၣ်ဘျီ, ဘၣ်လဲၤဖးယံာ် ကးတၢ်ဖိ, ဟဲလီၤဖဲဒဲဆၢလၢ် ထံကြီပူၤမးလီၤ, တၢ်ခါမနုၤဒီးလီၤ, လၢသ့ၣ်ထူၣ်အဖိအါဒီးလီၤ, အိၣ် လၢန့ၣ်, လၢခုလၢ်ခါလၢညၣ်အိၣ်ယၤ, မတၤလၢလၢ်လဲၣ်, ကပြုၢ်, လၢညၣ်အိၣ်ယၤဂၤ, လၢညၣ်တိၢ်ထါယကျီပသံဃီဒီး ပာ်တ့ၢ်ကလီတကဲးလီၤ, ပအီၣ်ဝဲဒီးယၤ ခု, သ့ဘိ သ့ဘိ, သ့ဖးအံၤ, သ့ဘိန့ၣ် အဝဲအလၢ်တမျိုးတစဲးဖိ, ဒ်လီၤဖီန့ၣ်, အိၣ်ဖးဒိၣ်တဘ့ၣ်ဒီးဆၢဘ့ၣ်, က့ၤကးဟီ က့ၤကးဟီ, တံၢ်တုၤလံဧါ ဃုထံဘူတဘူလီၤ, ဟးဃုထံဘူတဘူ, ဟးကၢဆၢဒီးအဟါ, လၢက့ၤထံဘူတဘူ, ဒီးညါကၢဆၢ, ဒီးဟိလဲၣ်လၢဘျုး, ကယၤန့ၣ်, ပစံလဲၤလဲၤလီၤန့ၣ်, ဟးန့ၣ်နီၤ, အမ့ၢ်လီၤ, ကွဲးလီၤလံဧါ, ခတံနွဲတံလီၤ, ခတံနွဲတံကျါန့ၣ်သး, ပကဟဲအီၣ်ပျဲၢ်သကိးတၢ်န့ၣ်လီၤ. ဒီးပၢ်ဧၢ ဒီးလၢတၢ်ဟဲတဘျီညါဒီး ပတဲလၢနအိၣ်ဒီးပှၤဖိသၣ်န့ၣ် စံးဆၢတမၤန့ၣ်လီၤ. ဒီးလၢပတၢ်အီၣ်ဝဲအံၤဒီး တၢ်လၢအံၤ တၢ်လၢပျၢၤစံးဒီးတၢ်လၢပျၢၤစံးဒီး တၢ်လၢပျၢၤစံးဒီး မၤစၢၤဘၣ်က့ၤဝဲ ဒီးကဟ့ၣ်လီၤက့ၤဝဲတၢ်စိၤစိၤဝဲက့ၤဝဲတၢ်စိၤဒီးမၤစၢၤန့ၣ် ဒီးတၢ်လၢပီသံတဖၣ်ဒီးကဲန့ၢ်ဘၣ်သးတၢ်ဂံၢ်တၢ်ဘါ ဒီးတၢ်ခဲလၢာ်ခဲလၢာ်သးလၢဘၣ်လီၢ်ဘၣ်စးဃုာ်န့ၣ် ပၢ်စိၤဒီးမၤစၢၤဘၣ်မုၢ်တက့ၢ်. ပဃုနၤလီၤ တမ့ၢ်လၢမုၢ်ဒီးတၢ်တီလိၤဘၣ် ဆိဝဲတၢ်အီၣ်ဆိဝဲဝဲကိးဒံနီၢ်ဒဲး လၢခရံာ်ဖိပဃုနၤလီၤ. အၤမ့ၣ်. သးဘီလၢဝဲ ဆိၣ်ဂ့ၤတၢ်ဝဲ သးဝံၣ်ဒီးတၢ်ဃဲဃဲ ကဲ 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 အီၣ်န့ၢ်လံ ကရံမၤကရံလီၤလၢညါ ကွၢ်လီၤ ယၤ ပှဲၤစံလဲလဲဒီး အမုၢ်တံၢ်ဒီး ဘၣ်လၢလၢဂၤဘ့ၣ်ဂၤဘ့ၣ်ဒီး နတၢ်လီၤတဲာ်လဲၣ်, နတုၤနဲမနုၤလီၤတဲာ်လဲၣ်, မ့ၢ်ကိၢ်လိလီၤတဲာ် အိၣ်ယၤလီၤ. ဒီးပျးန့ၣ်, ဒီးပျးန့ၣ် အဝဲ မါ တၢ်န့ၣ်အပၢ်န့ၣ် ဂံၤမၤဂံၤ, ဂံၤမၤဂံၤလီၤနၤအံၤ. ဆၢဒီးဟးဒိးန့ၢ်သုဒီး တဝဲတဝဲလၢ တၢ်န့ၣ်မိၢ်မၤလၢ ကီၢ်ဘူပူၤအီၤ. မ့ၢ်နီၢ်တုၤဒ် ဘျါကဒါလၢ်ဆိကမိၣ်, အဟဲမ့ၢ်အဘျါလဲၣ်, နီၢ်ဒါမၤလၢန့ၣ် ဒီးဖိ ဒီမ့ၢ်ဝံၤအီၤလဲၣ်, နီၢ်ဒါဝၤဘျီညါ ထူးလံ, လီၤတကိးလံနီၤန့ၣ်, နီၢ်ဒါနီၢ်လဲၤပှဲၤခွးလဲၣ်မ့ၢ်, တခွးလၢ်, ဆိဝဲဒီးက့ၤဝံအီၤဒီး, က့ၤဝံအီၤက့ၤအထံန့ၣ်ဒီဒူၣ် အသံးဒ်ကၠီ ဖီဆဲးဒီးလၢ တမုာ်ဘၣ်လံ, ဘျီယဲလီၤသံးလဲၤလံမး, အိၣ်တ့ၢ်ကထဲအထံလဲၤလဲၤဒီး ပှၤထံ, တၢ်န့ၣ်, ထံလီၤခံဂၢၢ်ဒီးလဲၣ်, နမၤတသးဝံၤမုာ်ဒၣ်လဲာ်ဒ့ တုၤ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 န့ၣ် ဆ့ၣ်နီၤထံသးပှဲၤပှဲၤဒီးအီၣ်ခဲမဲလီၤနီၤ, အီၣ်ဝံၤလီၤဒီးဘၣ်ခဲမဲလီၤ, အဘူၣ်အသး နဟဲမုာ်ယၤ, မုာ်ဧါ, သးခုယၤ, နကၢ်လိပှဲၤဖျၢၣ်လီၤန့ၣ်ဘၣ်, တဆံန့ၣ်ယဲၢ်ဖျၢၣ်, အ့ၣ်ဒီးနမဲာ်ကဲဖိ, အ့ၣ်ဒီး နီၢ်တကၢ်လိနမဲာ်သူလၢာ်လံန့ၣ်, က့ၤလံဘျီညါက့ၤလံ, ဒိလီၤလၢလၢ်ကျိးလံ, အန့ၣ်လီၤ, နမ့ၢ်က့ၤထီၣ်ဒုး နကတဲညီတၢ်လိၣ်ဒုး ဟဲလီၤဘူၣ်လၢၤဘၣ်လၢခံဒုး, ဟဲမူတံၢ်, မ့ၢ်ဟဲဘျီ ခဲက့ၤဘျီ ယကကၠီၣ် ယကကၠီၣ်, ယကကၠီၣ်ဒုး ယဲယဖိခဲဟီဒုး ယကခိးမၤအီၣ်တနၤထီၣ်ကလဲၤကၢ်ဃု, ဒီးဘဲဒၣ်, နတၢ်ဖါတံၢ်စၢ်ပှၤလီၤမ့ၢ်ဟီဒီးပှၤဂၤန့ၣ် အစံးတၢ်လီၤယဲ, ဟဲဝဲကျၢၤလၢနသး အံၤ, ကတၢ်လူၤခိၣ်လၢဒိတၢ်ဂီၤဖျါတၢ်ကလဲာ်န့ၣ်, လၢတၢ်ဖးလံၤ ဒိန့ၣ်နဖိဒါဂီၤကဲဖိ, ဖိဒါမံဒီး, မံဒီး, မံဒီးလံ, ဒီးဘီနၤလ့ခိၣ်န့ၣ်, ဒီးတၢ်ခါကဲ, ပှၤလဲၤဃုအီၣ်မနုၤလီၤ တၢ်အုးဟး ဘီနၤလ့ခိၣ်, ဂ့ၤမးဒီး, မ့ၢ်ဘၣ် လၢဒၢဝဲန့ၣ်, ဖးတူၢ်ဧါ, ဖဲယၤလၢဘျီ, ဖဲတၢ်ဟီၣ်ကိၢ်သးဒဲးဝံၤဒီး, ပှဲၤဒဲးဝံၤလီၤ လဲၤထီၣ်မုၢ်က့ၤ ပှၤစံလီၤတီၢ်ယမး ပှၤစံ, တၢ်ကမၤအီၣ်ခံဂၤသၢဂၤလံဝဲ, ဟဲက့ၤတဘျီတ့တဂၤ, တ့မ့ၢ်န့ၣ်ဘျီဟီလၢခံဂၤဒီး ဒွးဘၣ်, တ့ခါတ့မုာ်ရၣ်နၤ, ကွၢ်လီၤကွၢ်က့ၤတကဲလၢၤ, ဟါ တဲတဘၣ်ဒီး ကဲဒီးငါလံဧါ, ဘၣ်တဲဒၣ်သ့ကတၢၢ်နၤဒီး, ဒီးန့ၣ်သုတၢ်ဂီၤဒဲး, ဆ့ၣ်နီၤကိးကးလၢတၢ်နဲဟံၣ်ဒီး ယဖိဖၣ်ခံဂၤ မ့ၢ်သူၣ်ထီၣ်နဟ့ၣ်လီၤက့ၤအီၤ နတဟ့ၣ်လီၤက့ၤအီၤဘၣ်.